ဂ့ၤ အိၣ်မုာ်ဆိးပၢၤနီၤ, တနံၤညါအံၤ သးလဲၤလိာ်ကွဲလၢ ဟဲမၤ Christmas လၢမုၢ်တူၢ်ခိၣ်နီၤ, ဟဲလိာ်ကွဲ, ဂီၤမီၢ်ဟဲခိးဒၣ်လံနီၤ, ဒိးပၠးသုလၢမ့ၢ်လိာ်ကွဲခဲမုၢ်ဂီၤနီၤ, တဂၤတဂၤလၢ်, လၢနဂၤဖိသၣ်ဖိန့ၣ် မူနီၢ်ထါအီၤကလိာ်ကွဲ မ့ၢ်တုၤလၢ football ground ဘၣ်ဒိးပၠးသုနီၤ, OK. ဟဲတုၤလၢ football ground လီၤ, တဲနၤမုၢ်ကီး ပကဟဲ ဟဲတုၤလၢ football ground လံအံၤ, ဟဲကမီၤ, နကွၢ်တဂ့ၤအီၤအံၤ, နကွၢ်တၢ်ကိးနၤတကိးဆၢလၢၤဘၣ်လၢ်, လၢ်လၢ်လၢ်, လဲၤကွၢ်တၢ်လံနီၤ, အန့ၣ်ကမီၤလိာ်ကွဲခဲမီၤအံၤနီၤ, လိာ်ကွဲလံ လိာ်ကွဲလံ စးထီၣ်လိာ်ကွဲလံနီၤ. တၢ်လၢပၢ်လၢလီၤ လိာ်ကွဲလံ လိာ်ကွဲလံ, လၢလူလူလူ, ငါ, ကဲကဲ, အိ, ကၠီဖးထီ, ကဲလိာ်ကွဲတၢ်ကြီလံနီၤ, စးထီၣ်လိာ်ကွဲလံနီၤ, ကဲကဲ သးကနိးဂၤ, ကမီၣ်ကတဲာ်ကတီၤသးကလီၤလၢ ground လီၤနီၤအံၤနီၤ, ခီၣ်ဒ့ဆါစဲးဖိစဲးဖိအံၤ, ကစးထီၣ်လီၤ, ဘၣ်န့ၣ်ဂၤဝၢ်လီၤ ကၢထီၣ်ခီၣ်ဖံးလၢ football စနၢ်လီၤ, မ့ၢ်ယၤ, ကတီၤသး ကတီၤသး bro, ဘ့ၣ်လီၤထၢၣ် ဘ့ၣ်လီၤထၢၣ်, ကီတလီၤ, လါကီတလီၤဒံးဘၣ် ကီကလီၤဖိနီၤ, ဟဲကွၢ်ဒိးတၢ်ဖိယံၤရၣ်ယဲလၢခုမ့ၢ်ဟူယဲ, လါနဂၤထူ football ကိးငိၣ်ဖျၢၣ်ဒၣ် တဲစးက့ၤမံမုာ်တၢ်, ကွံာ်လၢ goal ပူၤဒၣ် bro, လၢ goal ပူၤလီၤ ကွံာ် တၢ်ဖးထီန့ၣ်, အအံၤတဂၤန့ၣ် ပှၤကိးလၢ ပှၤဟဲဟ့ၣ်ဂံၢ်ဟ့ၣ်ဘါကမီၤသကိးမးနီၤ, လၢဟံၣ်နီၢ်ကွၢ်တၢ်တဘျုးဂၤယဲ, လၢန့ၣ်ဟ့ၣ်ဂံၢ်ဟ့ၣ်ဘါကမီၤသကိး, ကမီၤသကိးလိာ်ကွဲ အအံၤဆၢကတီၢ်လၢဟဲက့ၤအိၣ်ဘှံးနီၤ လိာ်ကွဲ half time နီၤ, ခံဖျၢၣ် ခံဖျၢၣ်မ့ၢ်ယၤ, လဲၤလဲၤလဲၤ, ခံဖျၢၣ်လၢဒ့ထူ penalty လီၤ, လၢဂၤအိၣ်ဘှံးအိၣ်ဘှံးအိၣ်ဘှံး လၢ goal ပှၤကဲ goal မူနီၢ်ထါ ဒီးဝဲထံဖိခံခံဂၤနီၤ, လၢတဂၤမုၢ်ကီးလီၤ, လၢ, မၤထီၣ်ဝဲတဖျၢၣ်, ကဲလိာ်ကွဲဝံၤလံနီၤ ကက့ၤလီၤနီၤ, ကက့ၤလီၤနီၤ အံၤနီၤ, လၢ, မူနီၢ်ထါဟဲမုာ်ယၤ bro, လၢမုာ်ယဲနီၤ အိၣ်လီၤဘၣ်က့ၤလီၤ, ဆဲးဆဲး အိၣ်ဒံးဖျိနံၤဂီၢ်ဒံးနီၤ ဘၣ်ပာ်ဂံၢ်ပာ်ဘါဒံး ဂၤကွၢ်တၢ်လဲၣ်, က့ၤနီၤ က့ၤလံနီၤ အအံၤက့ၤလံ တိၢ်ကီၢ်လိာ်သးလၢအသီတဘျီဒီးနီၤ, OK အိၣ်မုာ်ဆိးပၢၤ လၢဂီၤနံၤဘၣ်ဂဲၤလိာ်ကွဲဒံး လၢဂီၤနံၤ ဘၣ်ဂဲၤဝဲဒၣ် final လီၤနီၤ, OK bye bye.